ဒီပုၢ်ဒီဝဲၢ်သ့ၣ်, တနံၤညါအံၤ ဟဲကဒီးလၢတၢ်တ့တၢ်ဖျီဒီးလံနီၤ. ယမ့ၢ် live video အါတက့ၢ် ယအိၣ်လၢတၢ်တ့တၢ်ဖျီလီၤ. ဒီးပှၤလၢ မ့ၢ်ကဟဲနုာ်လီၤကွၢ်ခဲသ့ၣ်တဖၣ် ကၠိဖိမးသုကထံၣ်ဘၣ်နီၤ. အဝဲအံၤန့ၣ်မ့ၢ် ဆၢန့ၢ်ပျုၤဒီး Miranda တၢ်ဖျီနီၤ. တၢ်လီၢ်ခါအံၤန့ၣ်မ့ၢ်ဝဲဒၣ် Watthana Village ဖဲမဲဆီး. ဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်လီၢ်တၢ်ကျဲဂ့ၤမး. အဃိဒီးမုၢ်ဂီၤန့ၣ် နီၢ်တဂၤန့ၣ် တဲန့ၢ်ဒီးယၤ ဒီးတဘျီန့ၣ် နကိးလၢဖံတသ့လၢၤဘၣ် နဘၣ်ကိးလၢဒိၣ်လီၤ. ယမ့ၢ်ကိးလၢဖံဘၣ်ဆၣ်သနာ်က့န့ၣ် ယသးန့ၣ်ပှဲၤထီၣ်တၢ်အဲၣ်အီၤဒ်ဟံၣ်ဖိဃီဖိတဂၤအသိးန့ၣ်လီၤ. တနံၤအံၤန့ၣ်ဒီး ပစံးဘျုးက့ၤပဖိမုၣ်ဖိခွါခံဂၤလၢအဝဲသ့ၣ်တဖၣ်ဆူစီၤကီၢ်န့ၣ်လီၤ. တဟါညါအံၤန့ၣ်ဒီး အဝဲသ့ၣ်တဖၣ်လၢအတၢ်အိၣ်မူအပူၤန့ၣ် တၢ်လၢကဘၣ်ဆိကမိၣ်ဝဲအဆိကတၢၢ်န့ၣ် မ့ၢ်ဝဲဒၣ်မ့ၢ်ကလၤညါအူအတၢ်ကတိၤန့ၣ်လီၤ. တၢ်လၢ မါဒီးဝၤခံဂၤမ့ၢ်ကလၤညါအူအတၢ်ကတိၤန့ၣ် နမ့ၢ်တိၢ်နီၣ်ဃာ်လၢနသးသမူအပူၤန့ၣ် နတမၤကမၣ်လီၤမါနီတဘျီ, ဒီးနတမၤကမၣ်လီၤဝၤနီတဘျီဘၣ်. တၢ်ဆၢဂ့ၤဆၢဝါဖဲအံၤသ့ၣ်နီၤ. ယဝၤအတၢ်ကတိၤ တိၢ်လၢမ့ၢ်ကလၤညါအူအတၢ်ကတိၤတဖျၢၣ်ဝဲန့ၣ် မ်ယတသးပ့ၤနီၣ်နီတဘျီဘၣ်. ပဖျီပသးဝံၤန့ၣ် ယဝၤန့ၣ်က့ၤနုာ်လီၤလၢလီၢ်မံအဆိကတၢၢ်, ဝံၤဒီးတုၤလၢယက့ၤနုာ်လီၤလၢယလီၢ်မံပူၤန့ၣ် ယဝၤန့ၣ်သံကွၢ်ယၤဒ်အံၤ တဲဝဲဒၣ်, ဒီးတဲယၤဒ်အံၤ တဲဝဲဒၣ်, မၤနၢၤသးတဂ့ၤအီၤ တဲဝဲဒၣ်. တၢ်လၢယဝၤန့ၣ် အဝဲကဲဝဲပှၤထးခီဖိတဂၤလၢအအိၣ်ဝဲဒၣ်လၢညီၣ်လ့ဘ့ၣ်, ဒၣ်ဆူညီၣ်လ့ဘ့ၣ်တခီန့ၣ်ဒီး အဝဲဟဲလီၤဝဲဒၣ်ဆူ အဝဲအံၤမ့ၢ်ပှၤတမှံၤသ့ၣ် တဖၣ် အဝဲဒၣ်ဟဲန့ၢ်ဘၣ်ယၤဒီးအဝဲ ပကတဲမးလၢအဝဲဟဲလၢပှၤသီၣ်ပှၤတၢ်တဂၤမး အဃိဒီးတဲန့ၢ်ဒီးယၤ မၤနၢၤသးတဂ့ၤအီၤ တဲဝဲဒၣ်. မ့ၢ်ဝံၤဒီးအဂၤတခါန့ၣ် သံကွၢ်ဒီးဝဲဒၣ်ယၤဒ်အံၤ တဲဝဲဒၣ် နအဲၣ်ယၤကွၢ် တဲဝဲဒၣ်. မ့ၢ်တဘျီဃီဒီးတံၤတဘၣ်ဒီး နအဲၣ်ယၤကွၢ် အတံၤကသူၣ်ဖှံသးညီဆဲးဃီ မ့ၢ်ယတဲဆၢယတအဲၣ်နၤဘၣ် ယတဲန့ၣ် ဘၣ်မနုၤအဃိလဲၣ် ယတဲလၢယတအဲၣ်အီၤဒၣ်နီၤ, မၤသး လၢအဟဲထီၣ်တၢ်ဖျီသ့ၣ်တဖၣ်နီၤ. အဃိသတးဒီး သနာ်က့န့ၣ် မ့ၢ်ကလၤညါပှၤတၢ်ကတိၤလၢအတဲဝဲဒၣ် မၤနၢၤယၤတဂ့ၤန့ၣ် ယစိာ်မူအတုၤလၢဆၢကတီၢ်ခဲအံၤလီၤ. ယမ့ၢ်ဘၣ်မၤယဝၤလၢတၢ်တခါခါအပူၤန့ၣ် ယသ့ၣ်နီၣ်ထီၣ်က့ၤအတၢ်ကတိၤအဝဲန့ၣ် ဒီးတဘျီဃီန့ၣ် ယကွၢ်ယဝၤ ယဝၤယဝၤစုလၢ် ယသးအုးလၢယမ့ၢ် live ပဖးထီၣ်ဖးယံၤဝဲဒီး သုကွၢ်တကဲဘၣ်. အဃိန့ၣ် မ့ၢ်တုၤမုၢ်မဆါတနံၤညါလဲၣ် ယၤဒီးယဝၤန့ၣ် ပှၤလၢမ့ၢ်သ့ၣ်ညါတလးမူးပိာ်ဖိ တလးမူးပိာ်ခွါ ဆှၢဃီၤတၢ်ဆၢဂ့ၤဆၢဝါသ့နီၤ. ဒီးယသ့ၣ်နီၣ်ထီၣ်က့ၤယမိၢ်အတၢ်ကတိၤဖဲတချုးလၢယမိၢ်သံလၢနီၣ်ဝ့ဒံးဘၣ်န့ၣ် အတဲဝဲဒၣ်ဒ်အံၤ, ဖိပ့ၢ်ဧၢ, တဲဝဲဒၣ်မ့ၢ် နထူၣ်စုညါလၢနယီၤန့ၣ် တဲဝဲဒၣ် ယီၤ ကွၢ်နီၤ ပှၤလၢသုသ့ၣ်ညါမ့ၢ်အိၣ်တဂၤဂၤက့ၤသ့ၣ်ညါဘၣ်. သးဝဲသးထူၣ်စုညါသးယီၤအီၤ မ့ၢ်ယဲဒၣ်ဒ်သ့ၣ်ညါပူၤဂၤပူၤဂၤလီၤ. တၢ်လၢယအဲၣ်ဒိးတဲယဖိမုၣ်ဒီးယဖိခွါန့ၣ်မ့ၢ်ဒ်အံၤလီၤ. ထူၣ်စုညါပှၤကိးနီၢ်အဂၤဒဲးန့ၣ် ဝံထီၣ်ထူၣ်စုညါအဝဲအံၤ, ဒီးပှၤကိးနီၢ်ဂၤဒဲးတုၤလၢ တဲတဘၣ်ဘၣ်နီၤ မ့ၢ်ပှၤသ့ၣ်ညါယၤ ကအိၣ်လၢတၢ်ဖျီပူၤတဂၤဂၤယၤသ့ၣ်ညါဘၣ်. တနီၤနီၤန့ၣ် ပာ်တ့ၢ်ဝဲအဝၤ, တနီၤနီၤန့ၣ် ပာ်တ့ၢ်ဝဲအမါ, ဘၣ်ဆၣ်ဒီးတနီၤနီၤန့ၣ် ပာ်တ့ၢ်လီၤအသးလၢတၢ်သံတၢ်ပှၢ်လီၤ. ပအဲၣ်ဒိးလၢထူၣ်စုညါလၢသုယီၤအဝဲအံၤန့ၣ် သုကယီၤအီၤတုၤလၢကရၤနံၣ်အဒီခိၣ်, ဒီးသုကမၤလၢမၤပှဲၤဒ်ကစၢ်ယ့ၣ်ၡူးခရံာ်မၤလၢမၤပှဲၤဝဲထူၣ်စုညါယီၤလၢကရၤနံၣ်အဒီခိၣ်န့ၣ်လီၤ. ယဟဲဒီးပှၤဖံဖုသ့ၣ်တဖၣ်န့ၣ် အတၢ်အိၣ်သး ဟဲပှၤကညီဖျီသးလဲၣ်လဲၣ်, မ့ၢ်ဘၣ်လၢကတီၤမး ကမၤတဘၣ်လီၤဝါဒံးအဝဲ, ဒ်သိးတအဲၣ်ကီၢ်လီၤဝါဒံး. အဝဲသ့ၣ်တဖၣ်အထူၣ်စုညါယီၤဝဲဒၣ်တုၤလၢကရၤနံၣ်အဒီခိၣ်လီၤ. အဃိယနာ်သပှၢ်တၢၢ်လၢ ယဖိမုၣ်ဒီးယဖိခွါခံဂၤအံၤန့ၣ် ထူၣ်စုညါန့ၣ် ကယီၤဝဲဒၣ်တုၤလၢကရၤနံၣ်အဒီခိၣ်န့ၣ်လီၤ. အဃိဒီးလံာ်စီဆှံလၢယအဲၣ်ဒိးတဲ ဒီးဒ်သိးသုကသ့ၣ်နီၣ်ထီၣ်က့ၤအဂီၢ်န့ၣ် ဖဲလီၣ်ဖျါအဆၢဒိၣ် 2 အဆၢဖိ 10 လၢစံးဝဲဒၣ်, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ပှၤကွၢ်ဒ်သိးကလ့ကစီသု ဒီးမုၣ်ကီၤလံၢ်ကပၢနုာ်လၢကွီၢ်ပူၤလီၤ. ဒီးသုကဘၣ်တၢ်နးတၢ်ဖှီၣ်ဆံးဆံးလီၤ. အိၣ်နဲဆီၣ်နဲလၢနကလုၢ် ကထါ ဒီးယကဟ့ၣ်နၤလၢတၢ်မူအခိၣ်တလံၤလီၤ. တၢ်မူအခိၣ်တလံၤအဝဲန့ၣ် သုမိၢ်ဟ့ၣ်သုတန့ၢ်ဘၣ်, သုဆွေသုမျိုးဟ့ၣ်သုတန့ၢ်ဘၣ်. ပှၤလၢဟ့ၣ်သုန့ၢ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဃိ, သုကအိၣ်သူဝဲခံဂၤအံၤလၢ တၢ်အိၣ်တၢ်ဆိးလၢကလုၢ်လၢအတီကတၢၢ်န့ၣ်လီၤ. သုမ့ၢ်တအိၣ်တၢ်ဆိးလၢကလုၢ်ကထါလၢအတီကတၢၢ်, ဒီးတၢ်အိၣ်မူတၢ်အဲၣ်တၢ်ကွံလၢအတီကတၢၢ်န့ၣ်လီၤ. သုတၢ်လီၤစၢၤလီၤသွဲၣ်သ့ၣ်တဖၣ်န့ၣ် ကမ့ၢ်တၢ်လီၤစၢၤလီၤသွဲၣ် ဒီးတၢ်လီၤချံလီၤသးသ့ၣ်တဖၣ်လၢ အိၣ်ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ တၢ်နးတၢ်ဖှီၣ်န့ၣ်လီၤ. အဃိဒီးတၢ်လၢယအဲၣ်ဒိးတဲန့ၣ် ယဖိခွါန့ၣ်လီၤ. ဃုတဲဝဲဒၣ်လံ မ်ပကဲထီၣ်ဝၤ ပကဘၣ်အံးက့ၤကွၢ်က့ၤမးလီၤ. တၢ်လၢနကဲထီၣ်ဝၤ နကဲထီၣ်ပၢ် နကဲထီၣ်ပိာ်ခွါန့ၣ် နကဘၣ်ကဲထီၣ်ပၢ်ဒီးပိာ်ခွါဒီးဝၤလၢအိၣ်ဒီးဂံၢ်ဒီးဘါ, နကဘၣ်ကဲထီၣ်ပိာ်ခွါတဂၤလၢအလီၤဂာ်ဒ်သိးဒီး ဟံၣ်ခိၣ်သဒီစိလၢအသူ, နမ့ၢ်ဟံၣ်ခိၣ်သဒီစိလၢအသူန့ၣ် တၢ်မ့ၢ်စူၤမ့ၢ်ဂ့ၤ, စနိမ့ၢ်လီၤမ့ၢ်ဂ့ၤ, ထိၣ်နါဒိၣ်မ့ၢ်လီၤမ့ၢ်ဂ့ၤ ဘၣ်ဆၣ်သနာ်က့န့ၣ် နမါဒီးနဖိန့ၣ် အိၣ်ဘၣ်ကလုာ်ကလုာ်ဖိလီၤ. အဃိဒီးကဲထီၣ်ပိာ်ခွါ ဒီးအအိၣ်ဒီးဂံၢ်ဒီးဘါ, သုနကဲထီၣ်ပိာ်ခွါလၢ မ့ၢ်စံးတၢ်န့ၣ် ပကထံၣ်ဘၣ်လၢတၢ်လီၢ်လၢအတကြၢးထံၣ်ဘၣ်တဂ့ၤန့ၣ် အဝဲအံၤမ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါယဖိခွါန့ၣ်လီၤ. နကဘၣ်ကဲထီၣ်ပိာ်ခွါလၢအံးက့ၤကွၢ်က့ၤမးလၢပှဲၤပှဲၤန့ၣ်လီၤ. ဖဲတၢ်ဆူးတၢ်ဆါအခါမ့ၢ်ဂ့ၤ တၢ်ကီမ့ၢ်ဂ့ၤအခါမ့ၢ်ဂ့ၤန့ၣ် နကဘၣ်ကဲထီၣ်ယၣ်လဲၣ်တဘ့ၣ်လၢအလၢလီၤ. နသုတလီၤဂာ်ဒီးယၣ်လဲၣ်တဘ့ၣ်လၢအဘၣ်ထွဲ မ့ၢ်ဆီၣ်ဝံဃၢ နလၢထီၣ်အီၤဒီး မ်ပထံၣ်ဒီးတၢ်တမိၣ်ပဲဘၣ်လိာ်သးတဂ့ၤ. လီၤဂာ်ဒီးယၣ်လဲၣ်တဘ့ၣ်လၢ မၤသူအသးဒီးသူဝဲဒၣ်လၢလၢန့ၣ် အဝဲန့ၣ်ပမ့ၢ်မါန့ၣ် ပအဲၣ်ဒိးဒိးန့ၢ်ဘၣ်ဝဲဒၣ်ယၣ်လဲၣ်လၢအသူအဃိ, နကဘၣ်ကဲထီၣ်ပိာ်ခွါလၢအလီၤဂာ်ဒ်သနီထူၣ်တဘိအသိး, ဒီးနကဘၣ်ကဲထီၣ်ပိာ်ခွါ လၢအလီၤဂာ်ဒ်သိး ပှၤနီၤ ဒီပုၢ်ဝဲၢ်မ့ၢ်သုသ့ၣ်ညါတဂၤဂၤယဲၢ်သ့ၣ်ညါဘၣ်, အဂၤအါဒ်ဆိၣ်သးပှၤသ့ၣ်ညါလီၤသးကအိၣ်တနီၤတၢ်ဃီ အဃိယမိၢ်ယွၤအသူၣ်စုညါတုၤလၢကရၢနံၣ်အဒီခိၣ်, ယပၢ်ယွၤအသူၣ်စုညါတုၤလၢကရၢနံၣ်အဒီခိၣ်အဃိ, ဒ်ယမိၢ်ယပၢ်ဟ့ၣ်တ့ၢ်ယၤတၢ်မၤလိအသိးန့ၣ် ယအိၣ်ဒီးယတၢ်တိာ်ပာ်, ဒီးယကတဲာ်ကတီၤယသးလၢယကယီၢ်ယသူၣ်စုညါတုၤလၢကရၢနံၣ်အဒီခိၣ်န့ၣ်လီၤ. အဃိယနာ်သပှၢ်တၢၢ်လၢယဖိမုၣ်ဖိခွါခံဂၤဝဲအံၤန့ၣ် ကယီၢ်အသူၣ်စုညါတုၤလၢကရၢနံၣ်အဒီခိၣ်န့ၣ်လီၤ. အဃိဒီးတနံၤအံၤန့ၣ် ယစံးဘျုးဘၣ်က့ၤ သရၣ်မုၣ်ဒိၣ်သ့ၣ်တဖၣ်ကိးနီၢ်ဂၤဒဲး လၢအဟဲမၤလၢမၤပှဲၤ ဟဲမၤဃံမၤလၤ ပဖိမုၣ်ဖိခွါခံဂၤအတၢ်ဒီးတ့ဒီးဖျီ, ဒီးပစံးဘျုးဘၣ်က့ၤ ဒူၣ်ဖိထၢဖိ ဆွေဖိမျိုးဖိလၢ တနီၤနီၤဟဲဝဲဒၣ်လၢပသံၣ် တနီၤနီၤဟဲဝဲဒၣ်လၢဃိာ်လိာ်ကျိဖးယံာ်ဆံသနာ်က့ဒီး သုဂုာ်ကျဲးစၢးဟဲအဃိဒီး ပစံးဘျုးစံးဖှိၣ်က့ၤသုဒိၣ်မးန့ၣ်လီၤ. ဒီးပစံးဘျုးစံးဖှိၣ်က့ၤစ့ၢ်ကီး ဖိဒိၣ်မုၣ်ဖိဒိၣ်ခွါလၢ အဝဲသ့ၣ်တဖၣ် ဟဲဒီးမၤစၢၤဝဲဒၣ် ပဖိမုၣ်ဖိခွါခံဂၤအတၢ်ဒီးတ့ဒီးဖျီ လၢတၢ်မဲာ်ညါသ့ၣ်တဖၣ်အဃိ ပစံးဘျုးက့ၤ, ဒီးပစံးဘျုးက့ၤ ဆွေဖိမျိုးဖိသ့ၣ်တဖၣ်လၢအဘၣ်ကတဲာ်ကတီၤဝဲဒၣ် တၢ်အီၣ်တၢ်အီတၢ်ရဲၣ်တၢ်ကျဲၤခဲလၢာ်အဃိန့ၣ် ပစံးဘျုးက့ၤသုဒိၣ်မးန့ၣ်လီၤ. ဒ်သုဟဲသုပူၤဖျဲးဒီးတၢ်ကီတၢ်ခဲ, ဒီးဒ်သုဟဲဒီးသုထံၣ်ဘၣ်တၢ်ဃံဃံလၤလၤအသိးန့ၣ် ပဆၢဂ့ၤဆၢဝါသုလၢသုကက့ၤကျဲဒီး အဝဲအံၤမ့ၢ်တၢ်စံးဘျုးစံးဖှိၣ်အဆၢကတီၢ်နီၤ, အဝဲအံၤမ့ၢ်ဟံၣ်ဖိဃီဖိဒူၣ်ဖိထၢဖိအတၢ် အခၢၣ်စး ဆၢဂ့ၤဆၢဝါသုန့ၣ်လီၤ. ဒီးသုဂၤကိးနီၢ်ဂၤဒဲးန့ၣ် သုကသ့ၣ်နီၣ်ဘၣ်က့ၤစ့ၢ်ကီးပှၤလၢ ပတၢ်ကက့ၤက့ၤစ့ၢ်ကီးအမဲရကၤ လၢပကဘၣ်က့ၤဒိးဝဲဒၣ်ကဘီယူၤ မဟါမနုၤအဃိန့ၣ် ပဆၢဂ့ၤဆၢဝါဒီးပဃ့စ့ၢ်ကီးလၢ သုကန့ၢ်သ့ၣ်နီၣ်ဘၣ်စ့ၢ်ကီးပှၤလၢတၢ်ထုကဖၣ်အပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မး. တၢ်ကတိၤစံးဘျုးစံးဖှိၣ်ဝံၤလံ. ကွၢ်ကွၢ်တၢ်ရဲၣ်တၢ်ကျဲၤခါဆူညါတတီၤဒီးနီၤ. တၢ်ဘျုးဒိၣ်မးလီၤ. တနံၤအံၤ ယကဲဘၣ်ပှၤဘဲလီၤစ့ၢ်နီၤ, တဲဒ်ယသးခုဒိၣ်မးလီၤ. ယလဲၤသ့ၣ်နီၣ်က့ၤတဂီၤညါအံၤ လၢအပူၤကွံာ် 4 နံၣ်, အပူၤကွံာ် 4 နံၣ်န့ၣ် ယသးကဖျီယသးဘၣ်. ဖဲန့ၣ်ဆၢကတီၢ်န့ၣ် ယတလးမူပိာ်မုၣ်အီၤန့ၣ် အဝဲဒၣ်အဲၣ်ဒိးလၢအဖုသရၣ်မုၣ်ဖီ, ယၤန့ၣ်ယအဲၣ်ဒိးလၢယပၢ်ဖီယၤ, လၢခံ ယဘၣ်ဟ့ၣ်အီၤတၢ်ခွဲးတၢ်ယာ်, ယဟ့ၣ်အီၤတၢ်ခွဲးတၢ်ယာ်န့ၣ် အဝဲအဖုသရၣ်မုၣ် ကွၢ်ဂုာ်သုဝးဝးနီၤ, ကွၢ်ဂုာ်သုဝးဝး, ပၢ်တကလီၤဝါဖိတဂၤမုၣ်, ယအဲၣ်ဒိးလၢယပၢ်ဖီယၤ ကလီၤဝါဖိ, အဝဲယတတဂၤဒ်ယတကိးလီၤနီၤ ကိးဖီဝဲ အဝဲန့ၣ်ဖီထိၣ်တလံၤဖးကစၢ်, အလဲၤန့ၣ်တကလီၤဝါဖိတဂၤဒီး, ယဒၣ်န့ၣ် အဝဲဖီထိၣ်တလံၤဖးဖု, အဝဲဖီထိၣ်တလံၤဖးဖး တဒူန့ၢ်မူယၤဘၣ်, ဒီးယသးတမံဘၣ်. ဖဲန့ၣ်တခါန့ၣ် ပဝဲပှၤပိာ်ခွါသ့ၣ်တဖၣ်န့ၣ် ကအဲၣ်ဒိး ကွၢ် တၢ်တဂၤအံၤကလီၤဝါဖိ တဲပှၤကညီဘၣ်ယၤ, တဲပှၤကညီဘၣ်ယၤ, ဒီးညါအံၤစ့ၢ်ကီးန့ၣ် ယကွၢ်ယပုၢ်တဂၤ တၢ်ဒုးဘၣ်ဒီးကဘၣ်တတီၤဖိညါဒံးနီၤ, ယဆိကမိၣ်ယက live video လၢဘူးထီၣ်လၢကတၢၢ်ထံၣ်ဒီး ကဲ ဖဲမၤနၤကယတဲဘၣ်အီၤ, နမ့ၢ်ဝဲယူၢ်သီဖီသီလီၤ နကဘၣ်ကတိၤစံးဘျုးက့ၤတၢ်, ဖီသ့ၣ်တဖၣ်ဂ့ၤမးယဲနၤ ဖီသ့ၣ်တဖၣ်, မၤဝဲအ theme ဒီးယၤန့ၣ်န့ၣ် ယအဲၣ်ဒိးစံးဘျုးက့ၤပဖံဖံဒံအီၤလီၤ. အ theme ဘျူးဘျူး ယမါန့ၣ်န့ၣ် အဝဲကိးယၤ ခါဆ့ၣ်နီၤနာ်က့အဘျူး နမ့ၢ်လဲၤတဘျုးတဘျုးန့ၣ် ဖုနမဲာ် တၢ်ကံးညာ်နာ်က့တဘျူး ဖဲမဟါက့ၤန့ၣ်န့ၣ် ယသးလိၤလီၤဒ် မ့မ့ၢ်လၢယဲဒၣ်တဂၤဟီ တဘျူးဘၣ်နာ်က့ ပမိၢ်ဆံး ပဟဲဟး ပထံၣ်လၢပဖံဖံဒံသ့ၣ်တဖၣ် အဝဲသ့ၣ်ဟဲဝဲ ဒီးပဖံဖံဒံအီၤ အဝဲထံၣ်ယၤတဂီၤ ကိးနုာ်လီၤယၤ ကွၢ်ယၤကဲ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 ဒီး အဝဲပာ်သူၣ်ပာ်သးဝဲဒၣ်လၢယကကဲပှၤဘဲလီၤစ့ၢ်နီၤ တဘျီအံၤဒုး ပှၤကတဲလီၤလၢယသးပူၤ အဝဲဒၣ်ကွၢ်ယၤတဂီၤ ပာ်သူၣ်ပာ်သးယၤ ယစံးဘျုးဘၣ်အီၤလၢအဝဲကူၣ်တ့ၢ်ယၤလီၤ. ယအဲၣ်ဒိးတဲဘၣ်ယဖံဖံဒံအီၤ ယတၢ်လဲၤဘိတခါလီၤ. ယတၢ်လဲၤဘိတခါန့ၣ် ပှၤကွဲယၤလၢတၢ်အိၣ်ဖှိၣ်တဖုန့ၣ် အဝဲ ယလဲၤ ကၠီဂ့ၤလၢာ် ကၠီဂ့ၤလၢာ် သးစၢ်မုၣ်ဖိလွံၢ်ဂၤ အဝဲသ့ၣ်ကွၢ်ယၤ ဘျါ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  ဒီးလၢကါတခိၣ်ဖီခိၣ်န့ၣ်န့ၣ် တၢ်မၤအသး ယဆ့ၣ်နီၤအိၣ် လၢကါတခိၣ်ဖီခိၣ်ယတဂၤ သးစၢ်မုၣ်ဖိလွံၢ်ဂၤဟဲထီၣ်ကါဖီခိၣ် အတဂၤန့ၣ်န့ၣ် ဆ့ၣ်နီၤလၢယကပၤတဲ ဆ့ၣ်နီၤလၢယမဲာ်ညါ အဝဲတၢ်သူၣ်ဖှံသးညီအမိၢ်ယဲဒ် ပဘၣ် live လီၤမးနီၤ လၢမဲာ်ညါတဲ ဒ်သိးဒီးပှၤလၢအသ့ၣ်ခိးသ့ၣ်ညါလီၤသးသ့ၣ်တဖၣ်ဒီးကထံၣ်ဘၣ်ဒၣ်ဝဲမး ဒီးအဝဲန့ၣ်န့ၣ် တက့ၤဘၣ် ပှၤကီၢ်ခံဂၤပှဲၤထီၣ်ဒီး အဝဲတက့ၤဒံးဘၣ် ဆ့ၣ်နီၤလၢတလးမူ ပိာ်မုၣ်တလးမူပိာ်ခွါဒီး ဒီးသၢဂၤတဂၤန့ၣ် အသးအိၣ်ထီၣ်တဝီဒီး တဲဝဲ မ့မ့ၢ်ယဲဒၣ်ယနီၢ်ကစၢ်ဒီး ယတသ့ၣ်ညါလိာ်သးဘၣ် နၤတဂၤန့ၣ် ဒိးဆ့ၣ်နီၤတၢ်လၢနဝၤပယီၤကပၤလီၤ. ဘၣ်ဆၣ်နာ်က့ ယသ့ၣ်ညါလိာ်သးလၢအဝဲ ဖံဖံဒံဧၢ, နတဆိကမိၣ်ယၤလၢပယီၤယသးခုလီၤ. နကူၣ်ထဲထီၣ်ယၤလၢပှၤဘဲလီၤဆ့ၣ်နီၤ, တဂီၤညါအံၤန့ၣ် လၢယဂီၢ်န့ၣ်န့ၣ် မ့ၢ်ဒၣ်တၢ်အသီလီၤ. ယမၤလိန့ၢ်ဘၣ်တၢ် ခီဖျိလၢယအိၣ်ဒီး ပှၤဘဲလီၤဆ့ၣ်နီၤတဂၤအသိးန့ၣ်န့ၣ် ယတၢ်ဂံၢ်စၢ်ဘါစၢ်ကိၣ်လီၤ. ဝံသးစူၤ နၢ်ပၢၢ်စၢၤယၤဘၣ်န့ၣ်တက့ၢ်. ဒီးပဖံဖံဒံဧၢ, လၢခံနလဲၤစၢ်ဖိ မ့ၢ်အိၣ်လၢနဖိနလံၤဖိ မ့ၢ်ဖျီသးဒီး ဝံသးစူၤကွဲယၤအီၤ, ယကက့ၤအိၣ်ခိးနၤလၢကီၢ်ပယီၤလၢယတၢ်အိၣ်ဖှိၣ်ပူၤန့ၣ်လီၤ. ကဲ ခဲအံၤန့ၣ်န့ၣ် ပကဟ့ၣ်လါဟ့ၣ်ခီဘၣ် ပပုၢ်ခွါ ဝံသးစူၤ cameraman သ့ၣ်တဖၣ် ကအိၣ်ကတဲာ်ဒီးသးလၢအဝဲဒၣ် ကနဲမူအမါတဘိအီၤနီၤ, အဝဲကအိၣ်ဒီး တၢ်ကတိၤစံးဘျုးက့ၤတၢ် လၢဂီၤကီကီကီဂီၢ်န့ၣ်လီၤ. ကဲ ပှၤမၢနၢမူလိာ်သးနဟဲ နၢလံနဟဲ, ပှၤမၤတၢ်ဖးချ့ အချ့တလၢ ချ့တစဲး ချ့ဖးဒိၣ်ညါနၤ, ချ့ဖးဒိၣ်ညါ, ကဘၣ်မ့ၢ်ကါအံၤ, ဃံလၤဂ့ၤမး, ဃံလၤဂ့ၤမး, ဒီးနၢမူတပၤဒ်လၣ် လၢအဝဲဒၣ်ဟံၣ်ဃီဖီတီအဝဲစ့ၢ်ကီးန့ၣ် ကအိၣ်ဒီးတၢ်ကတိၤစံးဘျုးက့ၤတၢ်လီၤ. တလးမူပိာ်ခွါကကတိၤစံးဘျုးက့ၤတၢ်နီၤ, ဝၤလီၤခိၣ်တစဲးဟ့ၣ်ဂီၤ, ယဲ ယတဲပှၤကညီမ့ၢ်တလိၤဒီး ဝံသးစူၤကိးဂၤဒဲးနီၤ, ဖဲကိးဂၤဒဲး, တၢ်တမံၤန့ၣ် ယအဲၣ်ဒိးစံးဘျုးစံးဖှိၣ် ကစၢ်ယွၤလၢ ယနံၤထီၣ်တနံၤ ယအဲၣ်ဒိးတဲတစဲးဖိ, ယပာ်တ့ၢ်တီယတီနီၤဖးယံာ်လံ, ဒီးအါတက့ၢ်န့ၣ် လၢယပာ်တ့ၢ်တီယတီန့ၣ် ယတဲမိၢ်ယဲဒီးန့ၢ်အမါတဲန့ၣ်, အတဲ ဒီးယမိၢ်တဲန့ၢ်မါဂ့ၤဒီး, ယမိၢ်အါတက့ၢ်တဲန့ၢ်မါဂ့ၤဒီး, တၢ်လၢယပာ်တ့ၢ်တီန့ၣ် ယပာ်တ့ၢ်တီသီ ယတဲမိၢ် ယကဖျီလီၤ, ယမိၢ်တဲဖျီဒ်ဂ့ၤ, ယထီၣ်ဒီး ယတအိၣ်ခိးလၢၤ ယတဲမိၢ်သ့ ယက့ၤယကိးတၢ်န့ၣ် ယဖျီသးလၢတဲန့ၣ်, ဖဲန့ၣ်ဒီးတမံၤန့ၣ် ယစံးဘျုးစံးဖှိၣ်ဒီပုၢ်ဝဲၢ်လၢ မၤစၢၤပှၤမ့ၢ် ဘၣ်ဃးဒီးတၢ်ဖျီဂ့ၤ, ယမါမ့ၢ် ယကိးလၢမါသ့လီၤ ဆိကမိၣ်ခါ, ကိးလၢမါသ့ လီၤတံၢ်လီၤဝဲန့ၣ်, ယမါအဒ့မုၣ်မ့ၢ် အဝဲကျဲၤမ့ၢ်တၢ်လီၢ်တၢ်ကျဲတဖၣ် ဘၣ်ဃးဒီးတၢ်ကိးမံၤဒဲး အဝဲမၤလီၤ. အဃိန့ၣ် ယအဲၣ်ဒိးစံးဘျုးစံးဖှိၣ်ဖးဒိၣ်လီၤ. ဒီးယအဲၣ်ဒိးစံးဘျုးစံးဖှိၣ် ယ စီၤ ပရၢသ့ၣ်ဖိဘဲဘီ အဝဲတီလါန့ၣ်မ့ၢ် အဝဲနီၣ်ယၤနီၣ်ထိၣ် အထုးပှၤတကုစရၣ်လီၤ. နီၢ်လါ အဝဲကွၢ်ထွဲပှၤထီဘိလၢပဟးထီၣ်တမံၤမံၤ, ဒီးယမံၤပှၢ် အဝဲဒီးကိးလၢမံၤပှၢ်မ့ၢ် အဝဲတူၢ်လိာ်ယၤကဲလၢဖိတဂၤ, ဒီးဒီပုၢ်ဝဲၢ်လၢမၤစၢၤပှၤ ဟဲကိးဂၤဒဲး, တဲလၢပှၤလၢ အတဲတၢ်သ့တကံဒံးက့လီၤ တလးမူပိာ်ခွါအံၤ တဲတၢ်သ့မုၢ်နီၤလီၤ. အဝဲသးခုဝဲ ဒူဒၣ်လဲာ် ကတဲဝဲတဘၣ်လဲၣ်ဘၣ်, ပနၢ်ပၢၢ်စဲးဒီး အဝဲဒၣ် စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်ဒီး အဝဲဒၣ်စံးဘျုးပဝဲကမျၢၢ်ကိးဒံနီၢ်ဂၤဒဲးလီၤ. ခဲအံၤပကလဲၤလၢညါတတီၤန့ၣ်မ့ၢ်ဝဲဒၣ် ပစံးဘျုးက့ၤကစၢ်ယွၤ ခီဖျိလၢဒီးပှၤ လၢပတၢ်ရဲၣ်တၢ်ကျဲၤဖးဒိၣ်တမံၤအံၤ ကဲဒီးတၢ်ဘါထုကဖၣ် တၢ်ထုကဖၣ်ကျဲၤတမံၤလီၤ. ဘါထုကဖၣ် တၢ်ဘျုးတၢ်ဖှိၣ် ကစၢ်အပၢ်လၢမူခိၣ်ယွၤဧၢ, နပာ်မူပှၤလၢပှၤကညီသ့ၣ်တဖၣ်အသိးအကျါ, နဂံၢ်ပှၤလၢတၢ်ဘျုးတၢ်ဖှိၣ် ပဝဲ 2019 နံၣ်ဒီးတနံၤညါဒၣ်လဲာ်န့ၣ် ကစၢ်စိာ်ဆှၢတ့ၢ်လံပှၤ, ပနုာ်လီၤဘၣ်ကဒီးဆူ 2019 နံၣ်လီၤ. ဒ်န့ၣ်အသိးန့ၣ်န့ၣ် ပၢ်ဧၢ, 2019 နံၣ်လၢ ခီၣ်ထံးတလါညါအံၤ ပထံၣ်ဘၣ်ကစၢ်ယွၤအတၢ်ကတဲာ်ကတီၤ ပဖိမုၣ်ဖိခွါခံဂၤ ဒ်လၢအဝဲသ့ၣ်မ့ၢ်ပှၤလၢအဲၣ်တီလိာ်သး, ဒ်မိၢ်ပၢ်ခံခီယၢ်ဘါ တၢ်အိၣ်ဖှိၣ်တဖုတဖု, အဝဲသ့ၣ်အိၣ်ဒီးအတၢ်သူကျဲၤတဲာ်ကတီၤတၢ်လၢအပူၤကွံာ်အသီသ့ၣ်တဖၣ်လီၤ. မ့မ့ၢ်လၢတၢ်တဂၤဒံးဘၣ်ဒီး သုကသ့ၣ်ညါတၢ်လီၤ. လဲၤဂံၢ်လဲၤဘါလီၤ. လၢအဝဲသ့ၣ်တၢ်အိၣ်တဲာ်ကတီၤသးပူၤစ့ၢ်ကီး ခီဖျိလၢမုၢ်အိၣ်ဒီးဆၢကတီၢ်နၣ်ရံၣ်အံၤ ဒိးတ့ဒိးဖျီသး, ဂုာ်ဝဲကဲဝဲဒၣ်လၢယွၤလၤကပီၤအဂီၢ်လီၤ. ပဆၢဂ့ၤဆၢဝါဘၣ်ယွၤပှၤမၤသကိးတၢ်ခီဖျိလၢပဖုသရၣ်ဒိၣ်သ့ၣ်တဖၣ်, အဝဲ live video ပထီတက့ၢ်ဖိန့ၣ်, ယွၤပှၤမၤသကိးတၢ်သ့ၣ်တဖၣ်, ဒီးကစၢ်ပှၤဂီၢ်မုၢ်သ့ၣ်တဖၣ်လၢဟဲကိးဒံနီၢ်ဂၤဒဲး, တၢ်ဘျုးတၢ်ဖှိၣ်တမံၤ တၢ်လီၢ်ဖဲမဲၢ်ဆီးလီၤနီၤ, တၢ်လီၢ်ဖဲမဲၢ်ဆီးလီၤ ဖီဒၣ်လၢ Watthana Village, ဒ်န့ၣ်အသိးန့ၣ် ပဆၢဂ့ၤဆၢဝါဘၣ်က့ၤ လၢထံဒိၣ်ကီၢ်ဒိၣ် အီစထြ့လယါ အမဲရကၤ, ပှၤလၢအကွၢ် live သ့ၣ်တဖၣ်, အဝဲသ့ၣ်အဲၣ်ဒိးဟဲဒီးဟဲက့ၤဝဲလီၤ. ဘၣ်ဆၣ်ဒီးတၢ်ခွဲးတၢ်ယာ်တမ့ၢ်လၢအဝဲသ့ၣ်အဂီၢ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်တဂီၤညါအံၤထံၣ် ဒီးသ့ၣ်ညါဘၣ်ဝဲ, ကဲထီၣ်ဝဲဒၣ်တၢ်သူၣ်ခုသးသးမုာ်အသိးန့ၣ်န့ၣ် ခါဆူညါစ့ၢ်ကီး, လၢအဝဲသ့ၣ်သးသမူတၢ်လဲၤအပူၤစ့ၢ်ကီး ဆိၣ်ဂ့ၤမၤစၢၤဘၣ်, ကျဲၤဝဲဘၣ်လၢတၢ်ဘျုးတၢ်ဖှိၣ်, နသးမုာ်စီဆှံပၢပၢဃာ်အဝဲသ့ၣ်န့ၣ်တက့ၢ်. ဒ်န့ၣ်အသိးန့ၣ်န့ၣ် ယွၤကစၢ်ဧၢ, မုၢ်အိၣ်ဒီးဆၢကတီၢ်နၣ်ရံၣ်အံၤ, ခီဖျိလၢတၢ်ဒိးတ့ဒိးဖျီမူဝဲဒၣ်လံ. ဒ်န့ၣ်အသိးန့ၣ်န့ၣ် ပသ့ၣ်ညါဘၣ်လၢဟံၣ်ဖိဃီဖိသ့ၣ်တဖၣ်တပျဲကလီက့ၤပှၤဘၣ်. အဝဲသ့ၣ်အိၣ်ဝဲဒၣ်ဒီးတၢ် တဲာ်ကတီၤသးလၢတၢ်အိၣ်မူ တၢ်အီၣ်တၢ်အီလၢဘၣ်တၢ်တဲာ်ကတီၤကိးထံၣ်ကိးမံၤလၢခံဒီးကဲထီၣ်ကီၢ်တၢ်ဂံၢ်တၢ်ဘါ, ပကသ့မူမၤလၤမၤကပီၤနၤ, မိၢ်ပၢ်ခံခီယၢ်ဘါ, ဒီးပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, လၢတဲာ်ကတီၤတၢ်အီၣ်သ့ၣ်တဖၣ်စ့ၢ်ကီး, လၢအဝဲသ့ၣ်တၢ်အိၣ်မူပူၤခါဆူညါကဘၣ်ဘျုးဘၣ်ဖှိၣ်ထီနီၢ်ခိနီၢ်သးအီၤန့ၣ် ဆိၣ်ဒီးမၤစၢၤဘၣ်န့ၣ်တက့ၢ်. ကွၢ်ကပၤကွံာ် တၢ်ဂံၢ်စၢ်ဘါစၢ်ဒီးတူၢ်ဘၣ်ပတၢ်ဃ့, ပဃ့ပစံးဘျုးနၤခီဖျိမၤစၢ်ယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်အိၣ်လၢမူခိၣ်ယွၤကစၢ်ဧၢ, အၤမ့ၣ်. ခဲအံၤ ခီဖျိလၢတၢ်ရဲၣ်တၢ်ကျဲၤလၢတၢ်ဒိးတ့ဒိးဖျီဝံၤဝဲဒၣ်လံ အဃိသတးဒီး ပဝဲကိးဒံနီၢ်ဂၤဒဲး ပကအိၣ်ဒီးတၢ်ပျၢ်က့ၤတၢ်ဘါတဘျီညါန့ၣ်လီၤ. ခီဖျိလၢ ထါသီန့ၢ် 200, ထါသီန့ၢ် 234, ဖဲတၢ်အဲၣ်အိၣ်လၢဟံၣ်ပူၤ, ဒ်န့ၣ်အသိးန့ၣ်န့ၣ် တချုးဝဲဆၢထဲာ်သးဝံၣ်စံးထီၣ်ပတြၢၤ ပျၢ်က့ၤတၢ်ဒ့တၢ်ဖျီမူတဘျီညါအံၤဘၣ်ဒီး ယကွဲမုာ်ဘၣ် ပခံဖံသရၣ်မုၣ်ဒိၣ် ပဖုဖု ဖုသရၣ်ညိုတ့ၢ် ဒီးပဖံဖု ရီဘဲ အဝဲသ့ၣ်ကဟဲဟံးန့ၢ်တၢ်လီၢ်လၢတၢ်ဖီခိၣ်, ဖဲလါအ့ဖြ့ၣ်ဘၣ် ပဖုဖုသရၣ်ဒိၣ်ညိုတ့ၢ်န့ၣ် အဝဲဒၣ်ကဆိၣ်ဂ့ၤဘျ့ သးဝံၣ်စံးထီၣ်ပတြၢၤဝံၤ ဆိၣ်ဂ့ၤဘျ့တၢ်န့ၣ်လီၤ. ဒီးပဖုဖု ရီဘဲ အဝဲကတီၢ်ထီၣ်ဆူလၢတလးမူ ပိာ်မုၣ်လိၤ ပဖံဖံသရၣ်မုၣ် အဝဲဒၣ်တီၣ်ထီၣ်ဝဲဒၣ်ဆူလၢတလးမူပိာ်ခွါလိၤန့ၣ်လီၤ. ဝံသးစူၤ ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤ ထါသီန့ၢ် 234, ဖဲတၢ်အဲၣ်အိၣ်လၢဟံၣ်ပူၤထဲတဆၢန့ၣ်လီၤ. သးဝံၣ်ဂၤတၢ်ထံၣ်နီၤ ဒီပုၢ်ဝဲၢ်မ့ၢ်ကလိၤဒံး အသ့ၣ်ညါဘၣ်န့ၢ်အလါလံ, တလိၤဘၣ်ဒီးကမၣ်လၢကၢ် မၤရှဲထီၣ်ကီးယူဖိကဲဖိ တၢ်သူၣ်ကညီၤတၢ်သးကညီၤ, ဒီးတၢ်ဃူတၢ်ဖိး, ဒီးတၢ်အဲၣ်တၢ်ကွံန့ၣ် ဟးထီၣ်လၢသုဂီၢ်တက့ၢ်. ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်ဒီး ယွၤသးစီဆှံတၢ်ဃူတၢ်ဖိးတၢ်ရ့မုာ်တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဝါလၢဖိမုၣ်ဖိခွါ လၢသူၣ်ထီၣ်ခရံာ်ဖိအံၤဖိဃီဖိခံဂၤအလိၤ, ဒီးယွၤကမၤအါထီၣ်, ယွၤကဆိၣ်ဂ့ၤဆိၣ်ဝါ, ဒီးဒူၣ်ဖိထၢဖိဘၣ်ထွဲဒီးပဝဲခဲလၢာ်, ဃုာ်ဒီးပဝဲလၢဟဲစံးဘျုးဘၣ်လၤကပီၤယွၤလၢတၢ်က့တၢ်ဖျီ တၢ်လၢတၢ်ကဒွးအံၤလိာ်ကိးဒံးဒိၣ်ဝဲဒၣ်ထူထူတီတီ, ခဲအံၤဒီးဆူညါ အစိၤစိၤအဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကက့ၤဒီးစံးဘျုး ခံဆူပီၢ်မဲာ်လၢတၢ်အါလီၤလီၤ. ပဝဲကိးဒံနီၢ်ဂၤဒဲး ပကအိၣ်ဒီးတၢ်ဟံးဆူပီၢ်မဲ မ့မ့ၢ်ယဲဒၣ်ယဘၣ်လံာ်ဆိဘၣ်ယဲ ယမ့ၢ်ယဲလီၤနီၤ ဒီပုၢ်ဝဲၢ်, ဂဲၤဂဲၤယံာ်ထီၣ်ယံာ်ထီၣ်လံာ်တဘူၣ်လၢၤဘၣ် ပီၢ်လၢာ်, အမ့ၢ်ပီၢ်လီၤဒီးလိၣ်ဖျီလၢၤဘၣ် ယကနၣ်ကီးဘၣ်, ဟီၣ်ကံဟီၣ်ကၢ်ကီးလီၤ. ကဲ ဒီပုၢ်ဒီဝဲၢ်သ့ၣ်, ယကမၤကတၢၢ်က့ၤယတၢ် video live ထဲထဲအံၤဘၣ်စၢၤလီၤနီၤ. စံးဘျုးဘၣ်သမူသကိးကိးဒံနီၢ်ဂၤဒဲး, စံးဘျုးဘၣ်သမူသကိးကိးနီၢ်ဂၤဒဲးနီၤ လၢဟဲနုာ်လီၤကွၢ်ယၤ တၢ်ဘျုးဒိၣ်မးလီၤနီၤ. ခဲခါအံၤယကဒုးကွၢ်ကတၢၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢ တၢ်ဂီၤလၢကျးလီၤဝဲဒၣ်ဖဲအံၤသ့ၣ်တဖၣ်နီၤ. ကဲ ထဲထဲ အံၤဘၣ်ကၢ်လီၤနီၤ, တၢ်ဘျုးတၢ်ဖှိၣ်ကိးဒံးနီၢ်ဂၤဒဲးနီၤ လၢသုနီၤလီၤကွၢ်သကိးယၤနီၤ, bye bye.